ဟဲဂီၤလၢက့ၤ တဂီၤကဒီး ဒီပုၢ်ဒီဝဲၢ်တမူတကိး ကိးဒံကိးဂၤဒဲးနီၤ, အဃိသတးန့ၣ် ပှၤ မူခိၣ်စူၤမူခိၣ်လီၤဟးဃုဒိဘၣ်တၢ်အိၣ်မူတကွဲးလီၤဒီး ဒိလၢဒၢးဒီးတၢ်အိၣ်ဖှိၣ်သရၣ်တကျီထးသီၣ်ကျၢၤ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  ဒီးစဲးဖျၢၣ်န့ၣ် လၢမံတဂၢၤထၢၣ်ဒံးဘၣ် ပှၤန့ၣ် ပှၤဂၢၤထၢၣ် ဆိမးနီၤ, တမ့ၢ်ဘၣ်ဒံးဘၣ်ဂၤဘၣ် ယအဲၣ်ဒိးတဲတချုးလၢ ကၠီဘီသးဝံၣ်လီၤန့ၣ် မုၣ်ကနီၤဖိအတၢ်သးဝံၣ်တယုၢ်ဘၣ်န့ၣ် အဝဲပှၤဃ့ request မး ပှၤဃ့ request လၢ USA န့ၣ်, အဃိသတးန့ၣ် ယဆိကမိၣ်က့ၤဒီးပှၤတၢ်လၢပှၤ ညါအိၣ်ထီၣ်ဘျီဒီး တၢ်အဲၣ်မ့ၢ်အိၣ်န့ၣ် ပာ်လီၤဖိသၣ်ဆါမးနၤ ဒ့ကျိၣ်မ့ၢ်ဧါ, တဲမုၢ်ဘၣ်တၢ်မ့ၢ် တဲအီၤလၢယဲ, အလီၤဖိသၣ်ဆါမးနၤ ယကွၢ်, ဒီးယတဲနၤတဘျီညါ ဒ်ယဲဒ်ရၤထီၣ်တရူးလဲၣ်, တၢ်သးဝံၣ်န့ၣ် အဃုထၢသးယထံၣ်န့ၣ်တဲဒီးသးဝံၣ်လီၤဘျီညါ, လၢညါန့ၣ် အါတက့ၢ်အမၤလၢမဲာ်စလံန့ၣ် သးဝံၣ်ဒီးလၢဘၣ်ဃးဒ်တီထူဝါ ဘၣ်သ့ၣ်ဒီးသးဝံၣ်ဒီးလဲၤလၢညါပှၢ်သ့ၣ်မး, တဝီညါဃုထၢဒီးသးဝံၣ်ထံၣ်န့ၣ်လီၤဖိသၣ်, ပှၤသးစၢ်ဒိၣ်ထီၣ်တတီဘၣ်န့ၣ် ဒီးတၢ်အံၤ ယတတဲအါတဲစှၤညီလၢၤဘၣ်, တၢ်နီၢ်ကီၢ်န့ၣ် တၢ်မ့ၢ်အဲၣ်ဒီးတဲအီၤအဲၣ်, မ့ၢ်တအဲၣ်ဘၣ်ဒီးတဲအီၤတအဲၣ်ဘၣ်, တနံၤနကတဲဖိ သးနၣ်ရံၣ်လွံၢ်နၣ်ရံၣ်ဒီး နဒ့မုၣ်ဒီး တၢ်အဲၣ်တဖျၢၣ်တဖျၢၣ်လၢနထးခိၣ်ဘၣ်န့ၣ် နတူၢ်ကဲဒ်လဲၣ်. အဃိသတးန့ၣ် ပတဲမးလၢမုၣ်ကနီၤဖိသးပတဲယမး, ပတဲအထံၣ်အမီၤပတဲမးလီၤ ပတဲ ဒ့မုၣ်နလီၤအဲၣ်လီၤကွံဒိၣ်မး ပတဲယါခီယါခီလီၤဒီး ပပှဲၤလီၤစၢၤလၢမ့ၢ် လၢအိၣ်ကွၢ်နၤသ့ဧါ ထံၣ်လိာ်သးသ့ဧါလီၤ နအဲၣ်က့ၢ်ဟီန့ၣ် ကန့ၣ်ပှၤတၢ်အဲၣ်ဖျါလံမး, အဝဲတမ့ၢ်ဘၣ်, ဖုကထံၣ်လိာ်လီၤလီၤ. တဲတဲန့ၣ် ဖိန့ၣ် အိၣ်တီၢ်လီၤလၢနၢ်ပၤထံးန့ၣ် လဲၤကွၢ်ဒၣ်မံဘၣ်သး, မံဘၣ်သးတၢ်သီန့ၣ်, ပတၢ်ပာ်ကီဟးလိ မၤဝဲ မုၢ်ကၠူမုၢ်ကၠူဘၣ်ဒီးဒိၣ်ဘျ့လၢာ်လံ, သးလၢ ပှၤသးပှၢ်တဲဝဲယၤ, ပှၤသးပှၢ်တဲဝဲ တၢ်လၢတၢ်သူန့ၣ် နဖီဒုးယံာ်န့ၣ် သ့ၣ်မ့ၢ်န့ၣ်အဘဲယံာ်, အကၢ်န့ၣ်ဃီဒီး, မၤမ့ၢ်ရၣ်, ဘၣ်လဲၣ်ကျိၣ်တဲ, မၤမ့ၢ်ရၣ်, ဃ့အီၤမ့ၢ်ယံာ်ဟီ, ဃ့အီၤမ့ၢ်ယံာ်, လီၤပုၢ်ဒိၣ်တလၢနီၤ လီၤပတၢ်ကပီၤနီၤ ဝံၤလၢၤဘၣ် တၢ်နီၢ်ကီၢ်ဒီး တမ့ၢ်လၢပဟဲတဲအီၤ ပတမူတကိးဂ့ၢ်ဘၣ် ပတကိးဒီးတၢ် ပအဲၣ်ဘၣ်အီၤက့ အဝဲကဲ လိၣ်ဘၣ်လၢပဝဲၢ်ကၠီတဂၤဒီး ပမၤသကိးတၢ်, ဒီပုၢ်ဒီဝဲၢ်သ့ၣ် ပမၤသကိးတၢ်ဒီးကၠီဘီဒီး ပကွၢ်ဒီးပသးကညီၤဘၣ်က့, ယၤဒီးစီကျိၣ်န့ၣ် ကူၣ်အီၣ်ပှၤထီၣ်ညၣ်လဲၤကူၣ်လံ ကကဲတလိၣ်ပၢ်န့ၣ်မ့ၢ် ကကဲထီၣ်ပၢ်ထီၣ်ယၤ လၢန့ၣ်ခီ တၢ်အဲၣ်တဖျၢၣ်တဖျၢၣ်လၢပှၤခံဂၤထးခိၣ်ဘၣ်န့ၣ် ကဲထီၣ်ဆိကမိၣ်, ကဲထီၣ်ဧါ, ကဲထီၣ် တၢ်တဲဒီး နကတဲမၤဒီနံၤ နကတဲမၤဒီနၤ တဘၢဘၢခီၣ်ညါန့ၣ် တၢ်အဲၣ်တဖျၢၣ်တဖျၢၣ်ထးခိၣ်ဘၣ်န့ၣ် တူၢ်ကဲအီၤ, နီၢ်ကီၢ်န့ၣ် ယမ့ၢ်ဆိကမိၣ်က့ၤဖဲန့ၣ် ကၠီဘီန့ၣ် ဘၣ်ဘျီန့ၣ် လဲၤကွၢ်ကါဒီး တၢ်ဆၢကတီၢ်တအိၣ်လၢနဂီၢ်လီၤဘၣ်, ဃိဒီးဖိတဖျၢၣ်န့ၣ် မိၢ်ကၠိမၤစၢၤလံ လၢကျဲဘၣ်, တပှ့ၤပှၤမံၤဘၣ်ယဲ နမ့ၢ်ပှ့ၤပှ့ၤန့ၣ်, မ့ၢ်သရၣ်မုၣ် USA ကီၢ်သရၣ်မုၣ်အကီၢ်ဝဲ ဒီးသရၣ်မုၣ်ဝဲ, သရၣ်မုၣ်ဒီးသရၣ်မုၣ်ဝဲန့ၣ် တၢ်လၢညါဃီဝဲ သရၣ်မုၣ်အအိၣ်မဲရၤမိၢ်မး, အခီပညီခါန့ၣ် သရၣ်မုၣ်န့ၣ် သဘျ့က့ၤ အဝဲသဘျ့က့ၤမး, သဘျ့ခံဂၤဒီး ယကနၣ်ဒီးမ့ၢ်တိသးဒီးကဘၣ်နၢဃိမး, အသဘျ့န့ၣ်မ့ၢ်လံ, ကၠီနတဲဘၣ်လံ, တခါမလီၤလၢ ဘၣ်ယၤတမုၢ်ဘၣ်တခါဒ်သိးနတဲမုၢ်န့ၣ်, ဒီးတမ့ၢ်ဘၣ်ဒီး နအိၣ်လၢဆံးကီၢ်ဂၤဒီး နတၢ်ဖံးတၢ်မၤအိၣ်က့ၤ, ကၠီဘီဒီးနအိၣ်ဖဲဒီး နအိၣ်တဂၤဒီး နတၢ်ဖံးတၢ်မၤအိၣ်က့ၤ, ဒီးတဲလီၤသးလီၤတံၢ်လီၤဆဲးန့ၣ် ယကဟဲက့ၤအိၣ်နၤထံကီၢ်တနံၣ်အနံၣ်အဝဲန့ၣ်လၢအဝဲန့ၣ်ဒီးဘၣ်လံ, အဃိသတးဒီး နကဘၣ်ဟ့ၣ်လီၤယၤတၢ်ဆၢကတီၢ်ဒီး တအဲၣ်တဖျၢၣ်ဒီး ယအဲၣ်နၤနီၤ တဲတဲနီတဂၤဘၣ်ဘၣ်ခဲအံၤ, နီတဂၤဘၣ်, နကွၢ်လၢအကွဲးလံန့ၣ်မး, ထီၣ်ဖျဲးဘၣ်, ထီၣ်ဖျဲးဘၣ်အဃိသတးန့ၣ် တဲလၢဆၢဂ့ၤဆၢဝါလိာ်သး ကွၢ်လိာ်သးလၢအိၣ်ရၣ်ယၤန့ၣ် ကဘၣ်, မ့ၢ်နအီၣ်ယၤလီၤ နမၤယၤလီၤ ယၤန့ၣ်, နမ့ၢ်ယၤန့ၣ် တနာ်ခီမ့ၢ်ဘၣ် နမၤလီၤဖးသးသး နတဲမတၤဒ်လဲၣ်, တနံၤန့ၣ် 3 နၣ်ရံၣ် 4 နၣ်ရံၣ်န့ၣ်နဲ, တၢ်အဲၣ်တဖျၢၣ်နတဲထီၣ်ဖျဲးတဘူၣ်, နဟံးတၢ်ဆၢကတီၢ်ဒီနံၤ နမၤဖဲလဲၣ် မၤယၤလီၤ နအိၣ်ဆူၣ်အိၣ်ချ့ လဲၤတၢ်ဖံးတၢ်မၤ နအီၣ်မ့ၢ်ဒီး တၢ်တူၢ်လၢ ပတဲသ့ၣ်ညါ, မ့ၢ်, နီၢ်မုၢ် ယဆိကမိၣ်ယကးဘၣ်ဘျီယကးယၤ, လၢအမဲရကၤကီၢ်န့ၣ် မ့ၢ်နီၢ်ခိၣ်အိၣ်ယၤန့ၣ်မး, ယသ့ၣ်ညါတၢ်ကူၣ်လံအိၣ်ခိး ယကပဲာ်ထံနီၤဖးကဲး, ဖဲဝဲကျဲ အီၤနကလၢကီၢ်အမဲရကၤန့ၣ် အဝဲ USA န့ၣ် ခီပညီဟီၣ်ခိၣ်အိၣ်ယၤ, ဟီၣ်ခိၣ်အိၣ်ယၤ, ဝံၤဘျီဒီး ဒ်သိးလၢမူခိၣ်ဒ်သိးလၢပျၢ်ပျၢ်ဒ်မ့ၢ်အအိၣ်ယၤန့ၣ်မး, နသံကွၢ်တၢ်ဝဲန့ၣ် မ့မ့ၢ်လၢနဖုပှၢ်န့ၣ် သံကွၢ်န့ၣ်ဃဲၤဆၣ်, ဃဲၤ, တၢ်န့ၣ် ဟီၣ်ခိၣ်ဒီးကအိၣ်တုၤဝဲတၢ်လီၢ်ကိးပူၤ မ့ၢ်တအိၣ်ကအိၣ်လၢမူခိၣ်သ့ဧါ, မူခိၣ်ဒီးကအိၣ်တုၤဝဲတၢ်လီၢ်ကိးတီၤဒဲးနီၤ, ဆိကမိၣ်ဒီးမူခိၣ်မ့ၢ်အိၣ်ဒီး လၢမုၢ်နၤခါဒီး ပကကွၢ်လီၤဆၣ်ဒီးလါဒ်ယၤ, ပှၤထီၣ်ဆါဖိလဲၣ်တကြဲးဒီးလါ သ့ၣ်နီၣ်ထီၣ်ယတၢ်အဲၣ်တီ, ယမံၤတန့ၢ်အိၣ်တမုာ်ဘၣ်, နဘၣ်သးတဲယၤန့ၣ်မ့ၢ်ယၤ, ယတနာ်ကၠီနီၤအဘုတအိၣ်လၢၤဘၣ်, ပှၤနမ့ၢ်ဘၣ်မုၣ်နီၢ်ဖိသၣ်ခွါမၤလၢညါကၠိလံ, တၢ်ဆၢကတီၢ်ခဲတၢ်လဲၤထီၣ်လဲၤထီန့ၣ်, ပှၤတဲဝဲဒၣ် နမ့ၢ်အဲၣ်ယၤ ယမ့ၢ်အဲၣ်နၤဒီး ဝံၤလီၤဘျီန့ၣ် နဟဲက့ၤဒီး နဟဲက့ၤမ့ၢ်တုၤယၤ, ဟဲက့ၤဒီးတ့ဒီးပျီသး ဟဲက့ၤမၤဂ့ၤမၤဝါက့ၤဒီး မ့ၢ်တၢ်ဝံၤလီၤ မၤဂ့ၤမၤဝါကဘၣ်ဒုးတၢ်ယၤလၢဒၢမူ နီတမံၤဖဲန့ၣ်, ပှၤတဲဝဲဒၣ် နမ့ၢ်အဲၣ်ယၤ ယအဲၣ်နၤ အဲၣ်လၢတၢ်တီအမဲာ်ညါ ယအဲၣ်နၤ, အခီပညီန့ၣ် မ့ၢ်အဲၣ်လိာ်သးန့ၣ် တဲသးတီတီသ့, အန့ၣ်ဒ်သိးလၢအဲၣ်ဘၢထီၣ်သးလံဒီး မ့ၢ်ဆိကမိၣ်, နတဲသ့ဧါ ယတဲဃုာ်တမုၢ်မး နတဲထီၣ်ဖဲတက့ၢ်, အဲၣ်ဘၢထီၣ်သးလၢတၢ်စံးတၢ်ကတိၤဖီခိၣ်မး, လၢတၢ်ဆိကမိၣ်ဆိကမးဖီခိၣ်န့ၣ် ကဘၣ်အိၣ်လံ ယဆိကမိၣ်န့ၣ်, လၢခံန့ၣ် ပိာ်မုၣ်ပိာ်တကိးယဲ တဘၣ်သးလၢအက့ၢ်အကူယဲန့ၣ်ဘၣ် မၤလိၤလိၤ, ဒီပုၢ်ဝဲၢ်သ့ၣ်, ဒီးအဂၤတမံၤ ယဘၣ်သးတဲဝဲဒၣ်တကိးမုၣ်လၢ USA ဂၤယဲမး, ဒီးနကဲ ပတဲ lady first မး ပိာ်မုၣ်လၢညါ, အခီပညီန့ၣ်ဒၣ်န့ၣ် နကဲပိာ်မုၣ်လၢအဒိၣ်ထီၣ်ဂ့ၤတဂၤဒီး နတဲညါလိၤလိၤန့ၣ် ကၠီဘီ, ခီမ့ၢ်ယတဲဖိနၤန့ၣ် ယသးအိၣ်နၤလံ တဲလိၤလိၤယဲန့ၣ်န့ၣ်, တဲဝဲတဘူၣ်, အတတဲတဘူၣ်ဘၣ်, အံၤဂၤခီမး, ဒီးပိာ်ခွါဂၤဒီး ပှၤတဲဝဲဒၣ်ထီၣ်ပှၤဟံၣ်ဘီဝဲခီဒီး တဲဝဲတဘူၣ်ယံမး, ပတဲဒီးဝဲလၢအဝဲသးပှၢ်ဒီး အိၣ်ကံကဲဖိဒီး ကပိာ်မုၣ်ပှၢ်တကီၢ် နပိာ်မုၣ်ပှၢ်တကီၢ်န့ၣ် နသးဟီဒီး နဆိကမိၣ်ဒီးနအံၤဒီးနၤ, နဟးပူၤမၤယဲလီၤ. ဝံၤဘျီန့ၣ် မ့ၢ်ကီးယတဲခံဖျၢၣ်ယမ့ၢ်ယၤ, နီၢ်ခိၣ်အိၣ်ဧါ မ့ၢ်မူခိၣ်အိၣ်ဧါမ့ၢ်ယၤ, ဝံၤကွၢ်တဂီၤဒီးအဝဲ ကလံၤအိၣ်ယဲန့ၣ်မ့ၢ်နီၤ, ဘၣ်ဆၣ်အဝဲဒ်သိးလၢအမဲရကၤကလံၤမ့ၢ်အိၣ်ဝဲဒီးပလဲၤတဘူၣ်ဘၣ်မး ပကသးတ သ့ၣ်ညါလံ ဟီၣ်ခိၣ် အဲၣ်ဒိးစးဝဲဟီၣ်ခိၣ်န့ၣ် တမ့ၢ်ဟီၣ်ခိၣ်ယိယိဘၣ်, ဒ့ကျိၣ် ဒ့ကျိၣ်, ဟီၣ်ခိၣ်တဘ့ၣ်လၢ အဝဲဒၣ် အမံၤပှၢ်တ့ပၢ်ဝဲန့ၣ်, မူခိၣ်နသ့ၣ်ညါ, နူနူပံၤ, ယသ့ၣ်ညါလံ, ယတကိးဂၤယသးလၢာ်တကဲ, ယဒၣ်အံၤ တၢ်ကါအံၤ တၢ်တကွဲသးဒိၣ်မးလီၤ. ပမ့ၢ်တဲလီၤလၢကၠီဘီဒီး လၢပမဲာ်ညါဒီးတဲထီၣ်ဖျဲးလံမး, မ့မ့ၢ်လၢအဒ့မုၣ်ဖိမဲာ်ညါဒီးတဲနီတမံၤဒံးဘၣ်မးနီၤ, ကွဲသရၣ်မုၣ်နီၤ, မ့မ့ၢ်ပမဲာ်ညါဒီး သးအဲၣ်ခီဖျိဘၣ် USA မုၣ်န့ၣ်မး, သးဒ့မုၣ်, သးဒ့မုၣ်, သးအဲၣ်ဘၣ်လံ. လၢကယဆိကမိၣ်နာ်က့ အဝဲဒၣ်တကိးမုၣ်လၢ USA ကဲန့ၣ် နဟ့ၣ်လီၤတၢ်ဆၢကတီၢ်လၢနကဘၣ်တဲဖိလၢနတၢ်ဖံးတၢ်မၤတၢ်န့ၣ် နကိးမံၤကိးဂၤန့ၣ် နတၢ်အဲၣ်မ့ၢ်တအိၣ်ဘၣ်န့ၣ် နတတဲဘၣ်မး, တတဲဘၣ်. ဝဲပတဲဖိဒီးမူဒီးကိးဂၤခဲ တမ့ၢ်လၢတၢ်အဲၣ်ဘၣ်န့ၣ် နံၤ 3 နၣ်ရံၣ် 4 နၣ်ရံၣ်န့ၣ် ဒိက့ၤတၢ်ဂီၤမူတချုးလၢၤဘၣ်န့ၣ် ခီဖျိလၢအဝဲတဲဒၣ်တလီၤတဲာ်ဆဲးဘၣ် တဝံၤဘၣ် တကဲဘၣ်န့ၣ်, မ့ၢ်ဆိကမိၣ်ဆိကမိၣ်န့ၣ် ဒ့ကျိၣ်ပှၢ်တၢ် ပှၤပတဲဘၣ်ပှၤသးပှၢ်ယိမဲာ်ဆှး ဒိၣ်ကဲး နကွၢ်လၢအဟဲလၢနဒၢမုၢ်ဂီၤနီၤဘၣ်ဒီး ဆ့ၣ်နီၤဒီးမၤဒီးခိၣ်မီၤမ့ၢ် မနၤန့ၣ် ယဆိကမိၣ်မ့ၢ်တကမၣ်ဘၣ်ဒီး ဖးဖီမုၢ်ကွၢ်မုၢ်တမံၤဒံးဘၣ် ကဘၣ်တညီဘၣ် လီၤတံၢ်နတဲဒၣ်နဘၣ် ပတဲတၢ်ယံာ်န့ၣ် ခီဖျိလၢပတဲဒၣ်ထံကီၢ်အဘ့ၣ်ထံၣ်ယၤ အမဲရကၤ အီစထြ့လယါ အဝဲ Canada တၢ်အဘ့ၣ်တလဲၤ အဘ့ၣ်အဘ့ၣ်တယံာ်ထီၣ် နတလိၣ်ဟဲ နတလိၣ်ဟဲလံၣ်နဒ့ဖိ ကၠီနိဘၣ် လီၤကဲက့ၤ နကမၤပသံၣ်စံးဘီယဲ ပတီၢ်တမံၤ နတမၤနီၣ်ခဲနီၤနီၤ တညီဘၣ် လၢညါခါနအိၣ်ဒီးလိၣ်ဒီးကါ နမၤစံးဘီယဲမး နတတဲဒီးဖိတမီၢ်န့ၣ်ဒီး အယတၢ်ဆဲးသံန့ၣ် ကိးမုၢ်နံၤဒဲးလီၤ ယလဲၤလီၤဝဲတနံၤ ဝဲထီၣ်ဝဲတနံၤသၣ်န့ၣ် ကၠီဘီထီၣ်တနံၤထူၣ်မီၢ်န့ၣ်ဝဲလဲၣ် တသုအဲၣ်ယီၤနၤ ကိးယူဘိဂီၤ တဲဝဲသးထီၣ်န့ၢ်သးဒ့မုၣ် အအံၤခဲခဲန့ၣ် တဲဝဲပဂီၢ်လံယလဲၣ် ပဟဲဖဲန့ၣ် ထါဝဲမ့ၢ်ဝံၤန့ၣ် ကလဲၤဃုပြၢလၢ်မတၤလၢ်လဲၣ် ပမၢလီၤန့ၣ် မၤလီၤလံ မၤလီၤလံ အန့ၣ်န့ၣ် အစှၤဝဲန့ၣ် အတကိးမ့ၢ်တဲအီၤန့ၣ် အတပူၤဒီးအတကိးခံဂၤလဲၤကူစၢၤအီၤဘၣ် ယသ့ၣ်ညါတကဲ ဘၣ် ယလဲၤမၤဟးလဲၤကူလဲၣ် အဟးပံတၢ်လဲၤကူ အီပြၢလၢ်ကၠိဒ့လၢ် ကၠိဒ့လၢ်ကမ့ၢ်အသးန့ၣ် ရၣ် ယထံၣ်နီၣ်န့ၣ် ထံၣ်နီၣ်ဘၣ်လဲၤယံၤကဲးဖိနၤ အအိၣ် ယဲပှၤကျီဖဲယထံၣ်နီၣ်လံအိၣ်ဒီး ယကလဲၤကွံာ်နၤ တမံၤတမံၤန့ၣ် နတဲစဲစဲကဲးဖိ ယကလဲၤယၤဒီး ဒ့ကျိၣ်န့ၣ် နမ့ၢ်တတဲဘၣ်န့ၣ် ပတလဲၤဘၣ် ကဲ မ့ၢ်ဘၣ်ဃးလၢကၠီဘီဧၢ လၢပှၤမၢလီၤနၤလၢပြၢ ဘီၣ်ဒီးနလိဃ့လံနီၤ မ့ၢ်ဒီဒူၣ်လံ ယလဲၤကူၣ်တရံးစၢၤနၤယဲ တဘျီခံဘျီညါ ယန့ၢ်သၣ်တအိၣ်လံ ဒီးအိၣ်က့ၤလၢပြၢလၢ် သးဟီလၢ်တခါန့ၣ် ပကလဲၤမၤစၢၤနၤလီၤ မူခိၣ်စူၤ မူခိၣ်လီၤ မ့ၢ်ဘၣ်ဖှီၣ်ဘၣ်နးဒီး တူၢ်ဆါသးလၢတမူတကိးအဃိန့ၣ် မၤကဲလံ မ့ၢ်ဧါဒ့ကျိၣ် ပှၤမၤလံ တဲလိၤလိၤလၢနအဲၣ်ဘၣ်ခူသူၣ်အီၤက့ဧါ ယအဲၣ်ဒိးနၢ်ဟူတဖျၢၣ်န့ၣ်လီၤ အဲၣ်ခူသူၣ်န့ၣ် အဲၣ်ဝဲလံ တဲလိၤလိၤလၢနအဲၣ်အီၤလံဧါ အဲၣ်ဘၣ်အီၤက့ဧါ အမ့ၢ်အဲၣ်နၤနအဲၣ်အီၤကဲက့ဧါ တဲဘၣ်ကန့ၣ်ကဲ ဘၣ်ဆၣ်ဒီးတမူတကိးလၢအိၣ်ကီၢ်ချၢဝဲ FC ခဲလၢာ်ခဲလၢာ်န့ၣ် ပအဲၣ်မ့ၢ်ကိးဂၤဒဲးန့ၣ် အတမ့ၢ်ဘၣ် ပကနၤလီၤဆီန့ၣ်လီၤ ကၠီဘီမၤလၢဒီးဆၢကတီၢ် ယတလဲၤဘၣ် ယမၤန့ၣ် ယတလဲၤမုၢ်ဝဲ ယထံၣ်နီၣ်ရၣ် တၢ်လၢ်ပြၢလၢ်သးဟီလၢ်န့ၣ် တဂၤဃီလၢ USA မုၢ်လၢ ဘၣ်ဆၣ်ဒီးဝဲ ပတကိးလၢကီၢ်ချၢဂၤန့ၣ် ပတကိးလၢကီၢ်ချၢဒီးအဝဲ တကိးမုၣ်အတကိးခွါ ပအဲၣ်ကိးဂၤဒဲးလီၤမး ကၢထီၣ်ခံက့ၤ မၤသလဲၣ်, မၤသလဲၣ်. ပစံးနၤလၢအမ့ၢ်အဲၣ်နၤန့ၣ် နအဲၣ်အီၤကဲဧါ, အဒိ နအဲၣ်ခူသူၣ်ဘၣ်အီၤ လံက့ဧါ, မ့တမ့ၢ်ဘၣ် မ့ၢ်အဲၣ်နၤန့ၣ် နအဲၣ်အီၤကဲဧါ. ပှၤသးပှၢ်တဲဝဲဒ်လဲၣ် အဝဲ တၢ်လၢအဝဲ ဟဲထီၣ်ကုထီၣ်နီၢ်ခိၣ်ချၢန့ၣ် ပှၤမ့ၢ်အဲၣ်နၤန့ၣ် ဘၣ်အဲၣ်ဆၢမး. ယၤဘၣ်လံ, ယၤဘၣ်လံ, ယၤဘၣ်လံ. ယကျၢၤကယီကယီလံ သ့ၣ်ညါ ပှၤဘၣ်ဃိထံ, ဘၣ်ဃိထံစးထံညီနၢ်တချုး. အခီမီအဲၣ်ဒိးတဲဝဲတဆီၣ်လီၤသးဘၣ်. အခီမီပိာ်မုၣ်မ့ၢ်တဲအီၤလၢကၠီ နအဲၣ်ယၤဧါ ပှၤကတဲဆၢ ယအဲၣ်နၤလီၤကဲနီၤ. အခီပညီန့ၣ် အဲၣ်ဒိးဝဲလၢပှၤပိာ်မုၣ်ဃ့ဆိအီၤ နီၢ်ကီၢ်ဒီးဘၣ်ယဲၢ်တၢ် ပိာ်မုၣ်လၢညါ ခိၣ်ချၢဃံခါ ပှၤပိာ်ခွါန့ၣ်အိၣ်စှၤ, ပိာ်မုၣ်န့ၣ်အိၣ်အါ, ပှၤတဲဝဲမုၢ်နံၤခံဖဲန့ၣ် ပိာ်မုၣ်တနၢ်နံၣ်ဆိ ပိာ်ခွါတနၢ်ဃီ. ယကတဲဝဲ ယတကိးမုၣ်တဂၤနီၤ, တၢ်ပကိးလိာ်သးလၢတကိးမုၣ်, တကိးမုၣ်ဧၢ, မၤယံာ်မၤနီၢ်လၢတဂ့ၤ အိၣ်ယံာ်ယံာ်ပှၢ်ထီၣ်န့ၣ် တၢ်ဃ့ထီဟီၣ်ခိၣ်န့ၣ် ကဃ့ထီမး. အဃိသတးန့ၣ် မူခိၣ်န့ၣ် မူဒ့န့ၣ် ကလီၤစဲၤဘၣ်ဖုး, လၢတၢ်န့ၣ်အဃိန့ၣ် ပှၤမ့ၢ်တတဲဆိနၤဘၣ် တဘျံးအဲၣ်ဆိဃီ, ယအဲၣ်နၤလီၤ ယအဲၣ်နၤလီၤန့ၣ် ဝံၤလီၤ ပှၤမၤယဲယတကိးဂၤလီၤ တငဲပျၢ်လၢ ယမၤက့ၤတဘၣ်ပတပိၤလၢၤဘၣ်, တၢ်အံၤတၢ်အံၤ နီၢ်ကီၢ် လၢညါန့ၣ် မုၢ်ဝါထီၣ်န့ၣ် တပၢၢ်လၢနဒၢကိးမုၢ်ဂီၤဒဲးဘၣ်, တဝီညါ မုၢ်ဝါထီၣ်ဒီးပၢၢ်ထီၣ်ဒီးယဖျီက့ၤ, ခီမ့ၢ်န့ၣ် ပမ့ၢ်တဲလိၤန့ၣ် ပကဲလၢပှၤလၢအဖီလာ်တကဲပူၤဒံး, ပကိးလၢကၠီဒံးမး, ဘၣ်ဆၣ်သနာ်က့န့ၣ် ပဘၣ်ကဲနီၤ ကၠီတလိၣ်ပာ်လိၤလိၤနီၤ. ယတဲလိၤလိၤန့ၣ် video တ clip ယၤဒီးဒ့ကျိၣ်န့ၣ် ယဟဲကဲကၠီတလိၣ်, ကၠီတလိၣ်ပာ်လိၤလိၤလီၤ. ကၠီတလိၣ်လၢ YouTube လီၤဝဲ. တဲမ့ၢ်နၤလိၤလိၤ ဒီပုၢ်ဝဲၢ်မုၣ်တကိးမုၣ်ဧၢ, နအဲၣ်န့ၣ်တဲအီၤ နအဲၣ်လိၤလိၤ ပှၤတၢ်ဘျဲဘၣ်ယၤလံ, ပှၤမံတန့ၢ် ဂဲၤတန့ၢ်ဘၣ်ဒီး က့ၤကနၣ်က့ၤဝဲနတၢ်ဆှၢန့ၢ်အကလုၢ်န့ၣ် အဆှၢန့ၢ်နၤ က့ၤကနၣ်က့ၤဝဲ, ဝံၤဘျီ နဆှၢန့ၢ်အီၤ အီၣ်ထီၣ်ဝံၤအီၣ်ထီၣ်က့ၤ, ယကွၢ်တၢ်တၢ်ခဲကီၢ် ဒ်တၢ်တၢ်ဖံးတၢ်မၤ, တဲညီလိၤလိၤန့ၣ်, အိ တဲညီလိၤလိၤန့ၣ်. ပှၤခံဂၤဒ် ပမ့ၢ်ထိၣ်တြီၤတၢ်တမံၤန့ၣ် အကဲခုၣ်တံၢ်လၢအဝဲ နချီထီၣ်အတဘဲအီၤမ့ၢ်ဒ်ဧါ, နအီၣ်လၢဝၣ်သးဒိၣ်မးမး. တဲဝဲဒ် တဲဝဲဒ်. အိၣ်တကိးမုၣ်မ့ၢ်တဲဝဲ တဲန့ၣ်တၢ်န့ၣ် block ဝဲ Facebook န့ၣ်, အမ့ၢ်တဲမီၢ်န့ၣ် block ဝဲ Facebook န့ၣ်. ခဲအံၤန့ၣ် တဘျ့ကိးဂၤဒဲးအဃိသတးန့ၣ် တလီၤဆီဘၣ် တဲဖးလၢဝံသုတၢ်အဲၣ်တၢ်ကွံန့ၣ် မၤအါမၤဂီၢ်မၤယံာ်မၤနီၢ်တဂ့ၤ. ပကမၤတၢ်ပနီၣ်တခါမး, တချုးလၢထံၣ်အီၤသးန့ၣ် လၢ phone ဖိလီၤခံဂၤန့ၣ် ပကမၤမၤလီၤတံၢ်ယဲမး, ပကဘံဃုာ်ဒီးလုၢ်, ပကမၤဆိတၢ်ပနီၣ်တခါမး. လီၤတံၢ်. မ့ၢ်ဧါ, အဝဲတၢ်လီၤလီၤ ဆီလီၤ camera ယဲ, အနၣ်ရံၣ်တလၢလီၤဘၣ်ကိး, အတမ့ၢ်ဘၣ် ဒ့ကျိၣ်ယတဲ, ယတၢ်ကၢၣ်တဲအါတဲစှၤတၢ်ယဲယၤန့ၣ်, ပှၤမ့ၢ်လၢယအိၣ်ဒၣ်တဲတၢ်သ့က့ဘၣ် ပှၤပှၤပှၤ. နက့ဒီးဝဲ ဟ့ၣ်လီၤလိာ်သးတၢ်ပနီၣ်, ကကနၤနၤန့ၣ် ဝံၤဘျီန့ၣ် မ့ၢ်ဟးက့ၤန့ၣ် နကဖျီသး နကက့ၤစူၤဧါ, ကၠီကျိၣ်ကၠီဒ်နိမၤဘၣ်လံ. နကဲအီၤဒီး ဖဲတၢ်ပနီၣ်အဆၢကတီၢ်ဒီး ပဝဲဟီဒီး ပကဲထီၣ်မူကဲထီၣ်ပှၢ်လံက့မး, မ့ၢ်ဝဲဒီးတၢ်ပနီၣ်လၢ စဖဲးထံဖိတဖျၢၣ်ပကအီၣ်ကီပသၢဂၤမး. တၢ်ခံဂၤတၢ်အၢၣ်လီၤ နအီၣ်ဘူၣ်ဒံးဝဲလဲၣ် နအီၣ်ပှဲၤဘူၣ်ဒံးဧါ. မ့ၢ်ခီလၢအမ့ၢ်တဲဘျီသးလၢမုၢ်တနံၤမး ဖဲပကကၠီညါဆိတၢ်ဂ့ၢ်ဂၤန့ၣ်မး. ကဲ ဒီပုၢ်ဝဲၢ်တမူတကိး သရၣ်သမါ ပဒိၣ်ကၢ်လံၤကိးဂၤဒဲးခါန့ၣ် ကၠီကၠီဘီန့ၣ် အတၢ်အဲၣ်တီအိၣ်လံလၢ USA န့ၣ် ပကတဲညီလိၤလိၤလီၤ. တဲယၤန့ၣ်ဘၣ် ကီကံၤကီကံၤယၤ နလဲၤအိၣ်အီၤဒီး နကမၢဒိတၢ်ဂီၤမူဒီး အတဲပာ်သံဝဲဒၣ်နဘၣ်ဆ့ၣ်နီၤကီး 2 နၣ်ရံၣ်န့ၣ် ဒီပုၢ်ဝဲၢ်သ့ၣ်, ဟဲထီၣ်အိၣ်ဂၤယၤ နကဒိတၢ်ဂီၤမူလီၤ တဲဂၤတၢ်န့ၣ် 2 နၣ်ရံၣ်န့ၣ်, တနံၤန့ၣ် ယဆိကမိၣ်လၢတၢ်တဂၤန့ၣ် 4 နၣ်ရံၣ်ဘၣ်မး, လၢယတၢ်ကွၢ်န့ၣ်မ့ၢ်ဧါ. လၢမုၢ်နၤခီန့ၣ် မၤဝဲ လီၤဆီဒီးနၤကျၢၤ မၤယဲဃီ နမ့ၢ်အဲၣ်ဒိးဟးက့ၤဖျီသးန့ၣ် လၢပှၤခရံာ်ဖိလုၢ်လၢ် ယမၤသ့, နမ့ၢ်အဲၣ်ဒိးက့ၤစူၤဧါ, သံခံကိဆီခံဘ့ၣ်လီၤ မိၢ်ဘ့ၣ်ဖးဘ့ၣ်လီၤ. ယၤဒီးကၠီကျိၣ်ကျဲၤပြးတဂီၢ်လီၤ. အိၣ်ဒီးကၠီသ့ၣ်ခံဂၤ ယမၢထူဖးနၤနၤက့ၤန့ၣ်စူၤ, ပှၤမၤယဲအံၤ တၢ်တကွဲးဘၣ်ယသးကသ့ကီးယဲ. ပှၤသးကကွဲးသးလီၤဘုၣ်ယီၤယဲ. ဒီးအဲၣ်ဒိးတဲအဲၣ်ဒီး အဖဲန့ၣ်လီၤ. မ့ၢ်နအီၣ်မ့ၤဝံၤလံဧါ, မ့ၢ်နအီၣ်ယ့ၢ်မ့ၤဒီးမနုၤလဲၣ်. တၢ်န့ၣ် တဲတကိးဒၣ်န့ၣ် ကဘၣ်တလါခံလါလံ. ပှၤဖးယံာ်လံ တၢ်လၢသးဆၢသးယံာ်ဖးယံာ်လံယံာ်လၢ ဒီး phone ဘဲန့ၣ် ဘၣ်ဆိးတ့ၢ်ဃာ်ဝဲခုးလီၢ်ခံလီၤ. နကဆဲး phone န့ၣ် တဘျီဘျီန့ၣ် တန့ၢ်နီတဘျီဘၣ် ကၠီဘီတဲတၢ်ဒီးပှၤကါဃၢၤဒံး တဖျါထီၣ်ဝဲန့ၣ်. ယတဲနၤကိးညါလၢ ဖီၣ်ဖိဘၣ်န့ၣ် တမ့ၢ် iPhone ဘၣ်. ဘၣ်သ့ၣ်သ့ၣ်လၢမ့မ့ၢ် iPhone န့ၣ် တၢ်ကဲထီၣ်သးသ့န့ၣ်ဧါ လၢတၢ်ကလဲၤသ့မး သးလၢနၤ. တမ့ၢ်လၢယဟဲတဲအီၣ်နၢၤအီၣ်ပဲာ်ကၠီဘီမ့ၢ်ဘၣ်, အတၢ်နီၢ်ကီၢ်လၢကဲထီၣ်သးမး, ယကနၣ်, တၢ်တကွဲးဘၣ်ယသးန့ၣ် ဒ့ကျိၣ်ခံဂၤန့ၣ်, ယခီန့ၣ်, တခီညါယတဲလၢကၠီနူၤန့ၣ် ယပဲာ်ထံနီၤဖးတခါလီၤလၢ တၢ်ဂ့ၢ်ခံထံၣ်လီၤမး, အဲၣ်တအဲၣ်ခံဖျၢၣ်န့ၣ်လီၤ, ခံဖျၢၣ်မိၣ်သးနၢ်ဟူ, ပဟးတဲအီၤတၢ်ဂ့ၢ်လၢအဂုၤအဂၤဒီး သုကနၣ်မ့တမုာ်အက့ဒီး သရၣ်မုၣ်ဧၢနီၤ, တဲကၠီဘီန့ၣ်, ယတအဲၣ်နၤဘၣ်, ယတအဲၣ်နၤဘၣ် ယပာ်နၤမူတကိးလီၤ, ယပာ်နၤတကိးလီၤ, မ့ၢ်အဲၣ်ဒိးတဲအီၤကၠီဘီ ယအဲၣ်ခူသူၣ်ဘၣ်နၤလံ, ကၠီဘီဃီဒီး မ့ၢ်အဲၣ်ဒိးတဲဝဲ ယအဲၣ်ဘၣ်နၤလံ, မုၢ်တနံၤခံကတၢၢ်န့ၣ် ပထံၣ်လိာ်သးလၢနံၣ်အဝဲန့ၣ်လါဝဲန့ၣ်, ပကကဲထီၣ်တပူၤဃီ, ကးဖးဒိၣ်တဘ့ၣ်လဲၤဘၣ်ယဲဒၣ်ဝဲ, သီၣ်ဒိၣ်မး, ဝ့ၢ်န့ၣ် မံၤကိးကဒီးနၤန့ၣ်, ဆဲးအဲၣ်သံန့ၣ်, ပကတဲအီၣ်ပှၤဂ့ၢ်ပှၤကျိၤတကဲးဒီး, နဟဲမၤဒီးပံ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 လီၤ, ထံၣ်ပှၤဒီးနသ့ၣ်ညါဒီး, နီၢ်ကီၢ်န့ၣ်, တကြၢးလၢပဟဲတဲဂ့ၢ်ဘၣ်ပှၤ, တၢ်နီၢ်ကီၢ်ကၢ်န့ၣ်, ပှၤတဲဝဲဒၣ်ဆီဟးဂီၤန့ၣ် အဝံသံလိာ်သးသ့ဘၣ်, သ့ဘၣ်န့ၣ်, တၢ်ခဲလၢာ်န့ၣ် ဘၣ်ဝံၤဒၣ်တၢ်လၢတမူတကိးယဲမး ယဆိကမိၣ်သးလၢအမ့ၢ်သးထီၣ်သးထီၣ်ယၤ, အမ့ၢ်သးထီၣ်ယၤခဲမုၢ်ဆ့ၣ် မ့ၢ်လၢကဒိတၢ်မူတယၤလၢၤဘၣ်ယသ့ၣ်ညါ, လဲၤကလဲၣ် ကၠီနိ တၢ်လၢပဲဒီးသ့ၣ်ညါခဲ လိၤလိၤန့ၣ်, အဝဲခံဂၤန့ၣ် တဲတခီယၤ, အဝဲမၤတံာ်တာ်ဆှၢထီၣ်အါတက့ၢ်, လၢ သရၣ်မုၣ်စံဖိနာ်က့ဒီး အိၣ်လၢ USA ဒီး အိၣ်ဒီးတၢ်ဖံးတၢ်မၤက့ၤ, မ့ၢ်ဝဲ, ကၠီဘီနာ်က့ဒီး တၢ်ဖံးတၢ်မၤအိၣ်က့ၤ ဘၣ်ကွၢ်ထွဲအမိၢ်က့ၤ, အဃိ, တဘျီဃီကဘၣ်ဒိတၢ်အမိၢ်က့ၤ, လီၤတံၢ်, မၤတၢ်ဆှၢထီၣ်မ့ၢ်စှၤ, မ့ၢ်လံ, ဘျီန့ၣ်တဲအီၤ, ဒ့မုၣ် ယအဲၣ်ဘၣ်နၤနီၤ, မ့ၢ်လံ, အဝဲကတဲကၠီယဲနာ်က့ ယအဲၣ်ဘၣ်နၤက့ၤလီၤဘျီ, သ့ၣ်နံၤဖးထီလၢကဟဲက့ၤဝံၤလီၤ. အဝဲတဲတကွၢ်န့ၣ်သ့လံ, တၢ်မ့ၢ်လၢတၢ်အဲၣ်ဖျၢၣ်န့ၣ် မ့ၢ်ဖျိးထီၣ်ဘျီန့ၣ် ပသးကမုာ်ယၤ, ဒ်သိးလၢပကဲအသမူသကိးသံသကိးန့ၣ် ပတဘၣ်ကိၢ်ဘၣ်ဂီၤတၢ်လၢအဃီလၢၤတဂ့ၤန့ၣ်. အအံၤဒီး မ့ၢ်အဲၣ်လိာ်သး မ့ၢ်အကဲတကိးဃီ မ့ၢ်အကဲ first class မ့ၢ်အကဆှၢတၢ်ဖိတၢ်လံၤ နးတပၢၢ်လၢၤဘၣ်န့ၣ်. တၢ်ယၤန့ၣ်တကလုာ်န့ၣ် မ့ၢ်မၤခူသူၣ်ခူလံဘၣ်တဲပာ်ထီၣ်ကမၣ်, ထီၣ်ကမၣ်, ယတတဲလၢတၢ်ဘၣ်ဒီးန့ၣ် လၢတဲလၢထီၣ်ကမၣ်ဒီး ဆူၣ်တလဲၤတၢ်ဘၣ် တထံၣ်လိာ်သးနီတဘျီ ဒီပုၢ်ဝဲၢ်ဧၢ. တၢ်န့ၣ်တဲလီၤသးမး တၢ်လၢတၢ်ထီၣ်ကမၣ်စ့ၢ် တၢ်အဲၣ်ဘၢနၤဘၣ်ယၤ. ဒုးယသ့ၣ်ညါ တတဲလၢာ်ဘၣ်န့ၣ် တသ့ၣ်ဂၤခိးတဲဂၤတၢ်လၢလၢ လၢတၢ်ထီၣ်ကမၣ်န့ၣ် ထီၣ်ကမၣ်သ့ဘျုးမံၤ ထီၣ်ကမၣ်လၢတၢ်ဆိကမိၣ်အပူၤ တဲတဲတၢ်ဒီးန့ၣ် ပှၤလီၤအဲၣ်လီၤကွံညါ, နကွၢ်ဒၣ်မဲာ်သၣ်န့ၣ် ယအဲၣ်နၤ ယကအီၣ်နုနုက့ၤယဲၢ် ဒ်န့ၣ်န့ၣ် အဝဲမ့ၢ်အိၣ်ထီၣ်သးကန့ၣ်န့ၣ် ဒ်သိးလၢ နၤန့ၣ် နထီၣ်ကမၣ်လံ. အဒ့လီၤ တဲတဲလၢတဲကၠီဒံး ပကထိၣ်ဘၣ်ကဲကီး စံးဝဲပၢ်န့ၣ် ဝဲခိၣ်သၣ်ဃံလံဧါ. မ့ၢ်ဝဲ ပှၤစံးဝဲပၢ်န့ၣ် ဝဲခိၣ်ဃံကိးညါကိးညါကၠီမး ဘၣ်လၢတဲတၢ်တမုာ်ဘၣ် ယမ့ၢ်တဲနၤ လဲၤခီထီၣ်ဒီပုၢ်ဝဲၢ်သ့ၣ်အိၣ်ခံနီၤ, ကွၢ်နီၣ်ကွၢ်ဃါကၠီဘီန့ၣ် လၢခံန့ၣ် သ့ၣ်ညါလၢအတၢ်အဲၣ်တီအိၣ်လံ, လၢ USA န့ၣ် လၢ USA မုၢ်တဂၤန့ၣ်လီၤ. အဝဲအိၣ်သဝီန့ၣ် ဘၣ်ကီဘၣ်ခဲဒဲကဝီၤန့ၣ် မဲရမိၢ် လူညါန့ၣ် လူမ့ၢ်ညါန့ၣ် အဝဲဒၣ် ကဝီၤဒ့ယဲၢ်ကးတိၢ်မဲာ်ခံ ကဝီၤဒ့ယဲၢ်ခး ခးတိၢ်မဲာ်ခံန့ၣ် တိၢ်မဲာ်ခံ တိၢ်မဲာ်ခံ အနသ့ၣ်ညါလၢကစူၤလၢက့ သ့ၣ်ညါဝဲလူန့ၣ် မ့ၢ်ယၤန့ၣ်ခီန့ၣ် ပတဲအါဘၣ် မ့ၢ်တဲအါလၢပှၤသ့ၣ်ညါကၠီဘီဂ့ၢ်အါတလၢဘၢရၢဘၣ်, ပကတဲညီပှဲၤန့ၣ်နီၤ စံးဘျုးဒီပုၢ်ဝဲၢ်ကိးဂၤဒဲးဒီး အကတၢၢ်န့ၣ်နီၤ ပှဲၤဒီးတၢ်ယူးယီၣ်ပာ်ကဲအါဘၣ်ဒီပုၢ်ဝဲၢ်ကိးဂၤဒဲး ပသးဒီဖျၢၣ်ညါန့ၣ်လီၤ. ပတတဲအါလၢၤဘၣ် ပတဲအါန့ၣ် အထီထီၣ်လီၤ.